ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ August 13 သီ 2023 ဒီးပကမၤလိသကိးလံာ်တၢကွဲးနီၣ်တၢ်အဆၢ 13 အဆၢဖိ 1 ပၢၢ်လၢ 14 လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, ပစံးဘျုးက့ၤနၤလီၤ. နဆိၣ်ဂ့ၤပှၤ, နအိၣ်ဒီးပှၤ, နကဟုကယာ်ပှၤ, နပၢနဆှၢပှၤ, နလဲၤတၢ်ဒီးပှၤ, နတိစၢၤမၤစၢၤပှၤ, တၢ်ဘျုးဒိၣ်မးလီၤ. ဒီးကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသးလၢပကမၤလိကဒီးကစၢ်ယွၤကလုၢ်ကထါလၢတနံၤအံၤအဂီၢ်, ကစၢ်ယွၤကအိၣ်ဒီးပှၤ, ကစၢ်ယွၤဆိၣ်ဂ့ၤက့ၤပှၤ, ပနုာ်ပနၢ်ဘှါ ပကသးဖးသးဆး ပကန့ၢ်ဂံၢ်န့ၢ်ဘါ ပကဘၣ်တၢ်ဆိၣ်ဂ့ၤဆိၣ်ဝါ ပဝဲတဂၤဘၣ်တဂၤ မ့ၢ်ပဝဲဟံၣ်ဖိဃီဖိ ဒူၣ်ဖိထၢဖိ ဒူသဝီတၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ အိၣ်ဆူၣ်လဲၤက့ၤတမံၤလၢ်လၢ်, ကစၢ်ကွၢ်လီၤပှၤ ဆိၣ်ဂ့ၤပှၤ ဆှၢပှၤ ဖှံသးနၤခဲလၢာ် ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်တၢကွဲးနီၣ်တၢ်အဆၢ 13 အဆၢဖိ 1 ပၢၢ်လၢ 14 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ် စံးဝဲဒၣ်လၢ တၢ်အၢၣ်လီၤအီလီၤအတလါ ဘၣ်တၢ်ဟဲက့ၤစိာ်အီၤ လၢဝ့ၢ်ကံရယးယဂၤရံၣ်, အခီပညီန့ၣ်န့ၣ် တၢ်အၢၣ်လီၤအီလီၤအတလါန့ၣ် တအိၣ်လၢ တၢ်လုၢ်ဟံၣ်ပူၤ တအိၣ်လၢဒဲစီဆှံပူၤဘၣ်. အဃိသတးန့ၣ်ဒီး ဘၣ်တၢ်လူၤဃုက့ၤအီၤ ဒီးဟဲက့ၤစိာ်က့ၤအီၤ ဆူ အခီပညီန့ၣ် ယွၤတၢ်လုၢ်ဟံၣ်ပူၤအဂီၢ်အံၤန့ၣ်လီၤ. အဝဲ Life Application Bible န့ၣ် ပာ်ဝဲဒၣ်တၢ်ဂ့ၢ်အခိၣ်တီဒ်အမ့ၢ် David brings the ark to Jerusalem. စီၤဒၤဝံးဟဲက့ၤစိာ်တလါစီဆှံဆူဝ့ၢ်ယရူၤၡလ့ၣ်အပူၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် စိာ်ထီၣ်တလါ သးဝံၣ်ကွဲၤ, စိာ်ထီၣ်တလါဒီးသးဝံၣ်ထီၣ် စံးထီၣ်ပတြၢၤကစၢ်ယွၤ အိၣ်ဒီးတၢ်အူကွဲၤအသိးလီၤ. ယူာ်ထီၣ်ဆူကျီကပၤလဲၣ်, ဒီးဖဲအဝဲသ့ၣ်ဟဲက့ၤစိာ်ဝဲဒၣ်ယွၤတလါအခါန့ၣ် အဝဲန့ၣ်န့ၣ် တၢ်ဟူးဝး, ဒီးဟူးဝးဝဲအဃိသတးန့ၣ်ဒီး အတဂၤန့ၣ်န့ၣ် အဝဲဒၣ်သးကဖီၣ်ဂၢၢ်တၢ်, ဒီးအဝဲန့ၣ်ကစၢ်ယွၤအသးထီၣ်ဒီးကစၢ်ယွၤကျီဒီးသံဝဲဒၣ်, ဒီးတလါန့ၣ် တဘၣ်တၢ်စိာ်အီၤဆူဝ့ၢ်ယရူၤၡလ့ၣ်ဘၣ်, ဘၣ်တၢ်စိာ်အီၤဆူတၢ်အကပၤ လၢဟံၣ်ဖိဃီဖိတဒူၣ်အအိၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လီၤ. စိာ်ထီၣ်တလါ သးဝံၣ်ကွဲၤ, သးဝံၣ်ထီၣ်ယွၤအူထီၣ်ကွဲၤလီၤ. ယူာ်ထီၣ်ဆူကျီကပၤလဲၣ်အံၤန့ၣ်လီၤ. အဝဲတၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 8 လီၤ. ဒီးစီၤဒၤဝံးဒီးပှၤအံၣ်စရ့လးဖိခဲလၢာ် ဒ်တၢ်ပီၢ်တၢ်လၢအဂံၢ်အဘါခဲလၢာ် အိၣ်ဒီးတၢ်သးဝံၣ်လၢတနၤ လၢသီတုၤ, ဒီးလၢဒၢ, ဒီးလၢစၢၢ်ဆှံ, ဒီးလၢကွဲၤလီၤ. အခီပညီန့ၣ် အဝဲသ့ၣ်ပှဲၤဒီးတၢ်သူၣ်ခုသးခု သူၣ်ဖှံသးညီ, ဒီးလၢတၢ်စိာ်က့ၤတလါစီဆှံအဂီၢ်န့ၣ်န့ၣ် ပှၤအံၣ်စရ့လးဖိ စီၤဒၤဝံး ပှၤအံၣ်စရ့လးဖိခဲလၢာ်န့ၣ် ဒ်တၢ်ပီၢ်တၢ်လၢအဂံၢ်အဘါခဲလၢာ် အိၣ်ဒီးတၢ်သးဝံၣ်လၢတနၤ, ဒီးလၢသီတုၤ, ဒီးလၢဒၢ, ဒီးလၢစၢၢ်ဆှံ, ဒီးလၢကွဲၤလီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် ယကဟဲစိာ်ဘၣ်ယွၤအတလါန့ၣ်ဆူယအိၣ်ဒ်လဲၣ်. အခီပညီန့ၣ် တဘျီတခီၣ်န့ၣ် ယွၤအတလါစီဆှံန့ၣ် အိၣ်ယံၤဒီးပှၤလီၤ. တၢ်အိၣ်ဖှိၣ်အိၣ်ယံၤဒီးပှၤ, ကစၢ်ယွၤအကလုၢ်ကထါလံာ်စီဆှံအိၣ်ယံၤဒီးပှၤ, လံာ်သးဝံၣ်အိၣ်ယံၤဒီးပှၤ, တၢ်ဘူၣ်တၢ်ဘါန့ၣ်အိၣ်ယံၤဒီးပှၤလီၤ. လၢတၢ်န့ၣ်အဃိသတးဒီး ဒ်သိးဒီးပကစိာ်က့ၤယွၤအတလါ ဆူပဟံၣ်ပူၤအဂီၢ်န့ၣ်န့ၣ် ပကအိၣ်ဒီးဟံၣ်ဖိဃီဖိတၢ်ဘူၣ်တၢ်ဘါ, တၢ်သူၣ်ဝံၣ်သးဆၢ, တၢ်စံးထီၣ်ပတြၢၤကစၢ်ယွၤ, တၢ်ဖးကစၢ်ယွၤအကလုၢ်ကထါ, မၤလိက့ၤကစၢ်ယွၤအကလုၢ်ကထါန့ၣ် ပကမၤဒ်လဲၣ်. အဝဲန့ၣ်မ့ၢ် တၢ်ကတိၤလၢညါအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲဒၣ် စိးက့တလါဆူပအိၣ် ဒၤဝံးဂီၢ်မုၢ်ကူၣ်လိာ်ခိၣ် အခီပညီန့ၣ်န့ၣ် ယွၤတလါစီဆှံန့ၣ်န့ၣ် အဝဲ ပၢ်စီၤစီလူးစိာ်ထီၣ်ဝဲ လၢအတၢ်ဒုးတၢ်ဒီးပှၤဖလံးစတံဖိသ့ၣ်တဖၣ်အဒုၣ်အဒါ, ဒီးလၢခံအံၤန့ၣ်န့ၣ်ဒီး အဒုၣ်အဒါန့ၣ်မၤနၢၤအီၤ, ဒီးတလါစီဆှံန့ၣ် လီၤမၢ်ဝဲဒၣ် လၢအဒုၣ်အဒါအစုပူၤလီၤ. ဒီးခဲအံၤဒုဒီး အဝဲသ့ၣ်တဖၣ်န့ၣ်အိၣ်ဒီးတၢ်မၤနၢၤ လၢတၢ်ဒုးတၢ်ယၤ မၤနၢၤပှၤဖလံးစတံဖိသ့ၣ်တဖၣ်အဃိသတးဒီး ကူၣ်လိာ်ဒီးအသး လၢကဟဲစိာ်က့ၤယွၤအတလါ ဆူအအိၣ်ဆူအဝ့ၢ် စီၤဒၤဝံးအဝ့ၢ်ပူၤန့ၣ်လီၤ. အဃိတၢ်မၤလိတၢန့ၣ် စိးက့တလါဆူပအိၣ် ဒၤဝံးဂီၢ်မုၢ်ကူၣ်လိာ်ခိၣ်, ဒၤဝံးဒီးပှၤဂီၢ်မုၢ်ဒီးသုးဖိ 100 အခိၣ်, သုးဖိ 1000 အခိၣ်, ပှၤလုၢ်တၢ်အဒိၣ် ဒီးတၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကူၣ်လိာ်လိာ်အသးလီၤ. ကူၣ်လိာ်တၢၣ်ပီၣ်တၢၣ်ပီလိာ်သး, အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢ 3 လီၤ. အဆၢဒိၣ် 13 အဆၢဖိ 1 ပတုၤလၢ 3 န့ၣ်, ဒီးစီၤဒၤဝံးကူၣ်လိာ်အသးဒီးပှၤ 1000 အခိၣ်, ဒီးပှၤ 100 တဖၣ်အခိၣ်, ဒီးကယဲၢ်တၢ်အခိၣ်ခဲလၢာ်လီၤ. အခီပညီတၢ်ဘူၣ်တၢ်ဘါအခိၣ်အနၢ်, အဝဲအံၤန့ၣ် သုးခိၣ်သုးနၢ်သ့ၣ်တဖၣ်ခဲလၢာ်ခဲဆ့လီၤ. ဒီးစီၤဒၤဝံးစံးဝဲလၢအံၣ်စရ့လးအတၢ်အိၣ်ဖှိၣ်ခဲလၢာ် မ့ၢ်ဂ့ၤဒီးသု, ဒီးမ့ၢ်ဟဲလၢယွၤပကစၢ်, ဒီးမၢလီၤသကိးတၢ်ဆူ ပဒီပုၢ်ဝဲၢ်အအိၣ်တပူၤလၢ်လၢ်လၢအအိၣ်လီၤတဲာ်လၢကီၢ်အံၣ်စရ့လးအပူၤ, ဒီးဆူပှၤလုၢ်တၢ်အဒိၣ် ပှၤလုၢ်ဝံဖိ လၢအအိၣ်ဒီးအီၤလၢအဝ့ၢ်ပူၤ, လၢအအိၣ်ဒီးအတၢ်အီၣ်ဆၣ်အလီၢ်, ဒ်သိးပကအိၣ်ဖှိၣ်ရိဖှိၣ်လၢပအိၣ်ခဲအံၤ, ဒီးစိာ်က့ၤသကိးယွၤအတလါဆူပအိၣ်တက့ၢ်. အဂ့ၢ်ဒ်အံၤ, လၢစီၤစီလူးအမုၢ်နံၤတဖၣ်န့ၣ် ပတသံကွၢ်တၢ်လၢအအိၣ်ဘၣ်. အခီပညီန့ၣ် ယွၤအတလါလီၤမၢ်န့ၢ်အဝဲသ့ၣ်တဖၣ် လၢစီၤစီလူးအဆၢကတီၢ်န့ၣ်လီၤ. အခီပညီန့ၣ်န့ၣ် လၢ စီၤပၤ ပှၤလုၢ်တၢ်အဒိၣ်စီၤၡမူၤအ့လး အဝဲအဆၢကတီၢ်တချုးတုၤဒံးဧါန့ၣ်န့ၣ် အဝဲအံၤန့ၣ်န့ၣ် ယွၤတလါစီဆှံန့ၣ်န့ၣ် အဝဲန့ၣ် ဒီးအဝဲအံၤန့ၣ်န့ၣ် အဝဲသ့ၣ် commentary အတဲဒၣ်လၢ လီၤမၢ်လံကအိၣ်လံအနံၣ် 100 လံ. အဃိသတးန့ၣ်န့ၣ်ဒီး ခဲအံၤန့ၣ် အဝဲသ့ၣ်ကူၣ်လိာ်ကိးသး ဒီးကယဲၢ်ပှၤလၢအအိၣ်ဒီးအဝ့ၢ်, အိၣ်လၢအဝ့ၢ်, ဒီးပှၤလၢအအိၣ်ဒီးအတၢ်အီၣ်ဆၣ်အလီၢ် တၢ်ဖံးအီၣ်မၤအီၣ်အလီၢ်န့ၣ်ဒီး ကဟဲက့ၤခဲလၢာ်ခဲဆ့, ဒီးပကလဲၤဟံးန့ၢ်က့ၤ ယွၤတလါဒီးပကဟဲက့ၤဆူပအိၣ်လီၤ. မံဘၣ်ပသးဒီး အခီပညီန့ၣ် ပာ်ဖှိၣ်ရိဖှိၣ်ထီၣ်သကိးသးခဲလၢာ်ခဲဆ့တက့ၢ်. မ့ၢ်ဂ့ၤဒီးသု, ဒီးမ့ၢ်ဟဲလၢယွၤပကစၢ်, ဒီးမၢလီၤသကိးတၢ်ဆူခိ ဆူပဒီပုၢ်ဝဲၢ်အအိၣ်တပူၤလၢ်လၢ်လၢအအိၣ်လီၤတဲာ်လၢအံၣ်စရ့လးအပူၤ, ဒီးဆူပှၤလုၢ်တၢ်အဒိၣ် ပှၤလုၢ်ဝံဖိလၢအအိၣ်ဒီးအီၤလၢအဝ့ၢ်ပူၤ, လၢအအိၣ်ဒီးအတၢ်အီၣ်ဆၣ်အလီၢ်, ဒ်သိးပကအိၣ်ရိဖှိၣ်လၢပအိၣ်ဖဲအံၤတက့ၢ်. အဝဲသ့ၣ်ကူၣ်ထီၣ်ဖးလီၤဝဲဒၣ် ကအိၣ်ဖှိၣ်ရိဖှိၣ် ဒီးအခီပညီန့ၣ် ကဟဲစိာ်က့ၤ ယွၤတလါဆူစီၤဒၤဝံးအဝ့ၢ်ပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢလီၤ. အဃိသတးန့ၣ်ဒီး ပလဲၤဆူကစၢ်ယွၤအအိၣ်မ့ၢ်တတုၤ ကစၢ်ယွၤပဘၣ်ကူၣ်ထီၣ်ဖးလီၤလိာ်သကိးပသး လၢပကမၤဒ်လဲၣ်. အခီပအိၣ်ဒီးပကီၢ် ပအိၣ်ဒီးခိအ့ၡၢၣ် ပအိၣ်ဒီးတၢ်အိၣ်ဖှိၣ်သ့ၣ်တဖၣ် တၢ်လီၢ်တတီၤဘၣ်တတီၤ ပဘၣ်ကူၣ်လိာ်က့ၤတၢ် လၢဖိပလံၤသ့ၣ်တဖၣ် မ့ၢ်အိၣ်ယံၤဒီးကစၢ်ယွၤဒီး ဒ်သိးဒီးကအိၣ်ဘူးဒီးကစၢ်ယွၤကသ့အဂီၢ်န့ၣ် ပဘၣ်မၤဒ်လဲၣ်န့ၣ်လီၤ. တၢ်မၤလိခံမံၤတမံၤ သးဝံၣ်အူကွဲၤပှဲၤဂံၢ်ဘါ ဒၤဝံးဂီၢ်မုၢ်စိာ်တလါ. အဝဲအံၤန့ၣ် အဝဲသ့ၣ်တဖၣ်န့ၣ် ကူၣ်လိာ်ဖးလိာ် ဒီးပာ်ဖှိၣ်ထီၣ်သကိးအသး ဒီးအဝဲအံၤန့ၣ် ပှဲၤဒီးတၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ တၢ်သူၣ်ခုသးခု တၢ်သူၣ်ဖှံသးညီ သူၣ်ဝံၣ်သးဆၢဒီး အဝဲသ့ၣ်ဟဲက့ၤစိာ်ထီၣ်က့ၤ ယွၤအတလါအံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 4 ပတုၤလၢ 8 လီၤ. ဒီးတၢ်အိၣ်ဖှိၣ်ခဲလၢာ်စံးဝဲလၢ သးကမၤဒ်န့ၣ်လီၤ. အဂ့ၢ်ဒ်အံၤ, တၢ်တမံၤန့ၣ် လိၣ်ဝဲလၢပှၤဂီၢ်မုၢ်ခဲလၢာ်အဂီၢ်အမဲာ်လီၤ. ဒီးစီၤဒၤဝံးဒုးအိၣ်ဖှိၣ်ရိဖှိၣ်အံၣ်စရ့လးခဲလၢာ်လၢ ၡံဃိၣ် ဘၣ်ဃးဒီးအဲၤကူပတူး ပၢၢ်လၢတၢ်လဲၤနုာ်လၢဃမၤသး ဒ်သိးအကဟဲစိာ်ယွၤအတလါလၢ ကံရယးယရၤရံၣ်လီၤ. ဒီးစီၤဒၤဝံးလဲၤထီၣ် ဒီးအံၣ်စရ့လးခဲလၢာ်ဆူဘၤလး ဆူကံရယးယရၤရံၣ် လၢအဘၣ်ဃးဒီးယူဒၤ ဒ်သိးကဟဲစိာ်ယွၤအတလါ ယွၤတဂၤ လၢအအိၣ်လၢခ့ရူၣ်အဘၢၣ်စၢၤဖဲပှၤကိးထီၣ်အမံၤန့ၣ်လီၤ. တလါစီဆှံန့ၣ် အိၣ်ဒီးယွၤအလီၢ်ပစိာ် ဒီးအိၣ်ဒီးခ့ရူၣ် အိၣ်ဒီးအဒံၣ်ယူၢ်ထီၣ်အသး, ဒီးအဝဲန့ၣ် ကစၢ်ယွၤအိၣ်ဝဲဖဲ လီၢ်ပစိာ် ကစၢ်ယွၤအိၣ်ဝဲဖဲန့ၣ် ဒ်သိးကသံကွၢ်တၢ်လၢ ကစၢ်ယွၤအဂီၢ် ဒီးကစၢ်ယွၤကစံးဆၢဖဲန့ၣ်လီၤ. ဒီးစိာ်ယွၤတလါလၢလ့ၣ်ခၣ်သီတစိၤပူၤလၢစီၤဘံနဒၤအဟံၣ်ပူၤ, ဒီးစီၤအူစါ ဒီးစီၤဃံယိၤ ဆှၢလ့ၣ်ကဟၣ်လီၤ. အခီပညီန့ၣ် အဝဲသ့ၣ်စိာ်ထီၣ်ဝဲ တလါလၢလ့ၣ်ခၣ်အသီပူၤ, ဒီးပှၤလၢအဆှၢလ့ၣ်ကဟၣ်အိၣ်လီၤ. ဒီးစီၤဒၤဝံးဒီးပှၤဟံၣ်ဖိ ပှၤအံၣ်စရ့လးဖိခဲလၢာ် ဒ့တၢ်ပီၢ်တၢ်လၢအဂံၢ်အဘါခဲလၢာ်, အိၣ်ဒီးတၢ်သးဝံၣ် လၢတနၢ်ဒီးလၢသီထူၣ်လၢဒၢဒီးလၢစီၤဆှံ ဒီးလၢကွဲၤလီၤ. အဃိသတးန့ၣ်ဒီး လၢတၢ်သူၣ်ခုသးခုအပူၤန့ၣ် ပာ်ဖှိၣ်ထီၣ်သကိးသး, ဒီးစိာ်ထီၣ်ဝဲယွၤတလါ အိၣ်ဒီးအခီပညီန့ၣ်န့ၣ် လ့ၣ်ကဟၣ်အသီတစိၤအပူၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. အဃိသတးန့ၣ်ဒီး လၢတၢ်သူၣ်ခုသးခုအပူၤန့ၣ် ပဘၣ်မၤသကိး ကစၢ်ယွၤအတၢ်မၤ ဒ်သိးဒီးယွၤတလါ ကတုၤအိၣ်လၢပဟံၣ်ပူၤဃီပူၤန့ၣ်လီၤ. တၢ်မၤလိသၢမံၤတမံၤန့ၣ် ယူၢ်စုတလါ ဒီးသံဝဲ, အဝဲန့ၣ်န့ၣ် အဝဲအံၤန့ၣ်န့ၣ် စီၤအူစါ ယွၤအသးကဲထီၣ်ဘၣ်စီၤအူစါ, စီၤအူစါန့ၣ်န့ၣ် အဝဲဒၣ်မ့ၢ်လၢဂီၤဖံးဟူးဝးဝဲအဃိသတးန့ၣ်ဒီး အဝဲဒၣ်ပာ်ထီၣ်အစု လၢတလါအဖီခိၣ်, အဃိသတးန့ၣ် ယူၢ်စု ယူၢ်ထီၣ်အစုလၢတလါအဖီခိၣ်ဒီး ယူၢ်စုတလါ အဝဲန့ၣ်ကစၢ်ယွၤသးထီၣ်ဘၣ်ဒီးကစၢ်ယွၤကျီသံအီၤန့ၣ်လီၤ. ကစၢ်ယွၤကျီကွံာ်အီၤလီၤ. ကပၤဟံၣ်ပာ်ဆိၣ်ဂ့ၤထွဲ ယူၢ်စုတလါဒီးသံဝဲ, ဒီးအဝဲန့ၣ်န့ၣ် တလါစီဆှံန့ၣ် က့ၤစိာ်အစု စီၤဒၤဝံးအဟံၣ်တသ့လၢၤဘၣ်. အဃိသတးန့ၣ်ဒီး ဒီးစိာ်ဝဲဆူတၢ်ကပၤ, အဃိသတးန့ၣ် ပမၤထါကပၤ ဒီး လၢအအိၣ်လၢတၢ်ကပၤဟံၣ် အဝဲအံၤန့ၣ်န့ၣ် စီၤဧိၤဘ့းအ့ဒိၣ်အဟံၣ်န့ၣ် ပာ်ဝဲဒၣ်, ဒီးကစၢ်ယွၤန့ၣ်ဆိၣ်ဂ့ၤထွဲဒၣ် စီၤဧိၤဘ့းအ့ဒိၣ်အဟံၣ်ဖိဃီဖိသၢလါအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. အဆၢဖိ 9 ပၢၢ်လၢ 14 လီၤ. ဒီးဟဲဝဲတုၤလၢနၤကိၣ်အတြဲၤပူၤ, ဒီးစီၤအူစါယူၢ်ထီၣ်အစု ဆူယွၤအတလါ ဒ်သိးအကဟံးဃာ်အတလါန့ၣ်လီၤ. အခီပညီန့ၣ် တၢ်လၢတလါစီဆှံန့ၣ်န့ၣ် မ့ၢ်ဝဲဒၣ်တၢ်လၢကစၢ်ယွၤအိၣ်ဝဲဒီးစီဝဲဆှံဝဲအဃိသတးန့ၣ်ဒီး ပှၤလၢတဒိးန့ၢ်ဘၣ်တၢ်ခွဲးတၢ်ယာ် တၢ်တဃုထၢပာ်အီၤ မ့တမ့ၢ်လၢပှၤလ့ၤဝံဖိအဒူၣ်အဃိသတးန့ၣ် အဝဲန့ၣ်နလဲၤဖီၣ်ယွၤတလါစီဆှံန့ၣ် အဝဲန့ၣ်န့ၣ် မ့ၢ်နမၤတရီတပါကစၢ်ယွၤ, အဃိသတးန့ၣ် ကစၢ်ယွၤအသးထီၣ်ဘၣ်အီၤ, အဝဲန့ၣ်မ့ၢ်လၢဂီၤဖံးတဖၣ် မၤဟူးဝးအီၤလီၤ. မၤဟူးဝးယွၤအတလါစီဆှံအဃိသတးန့ၣ်ဒီး အဝဲဒၣ်ဒ်သိးကဟံးဃာ်အတလါန့ၣ်လီၤ. အဆၢဖိ 10 န့ၣ်, ဒီးယွၤအသးကဲထီၣ်ဘၣ်စီၤအူစါ, ဒီးယွၤကျီကွံာ်အီၤလၢအယူၢ်ထီၣ်အစုဆူတလါအဃိ, ဒီးသံဝဲလၢယွၤအမဲာ်ညါလီၤ. ဒီးမ့ၢ်ယွၤဘၢၣ်ဖျိတၢ်လၢစီၤအူစါအလိၤ, ဒီးစီၤဒၤဝံးအသးကိၢ်ထီၣ်, ဒီးယူၢ်လီၤဝဲလၢအလီၢ် လၢအလီၢ်အမံၤလၢ ဖ့ရ့းအူစါ တုၤမုၢ်မဆါတနံၤလီၤ. ဒီးစီၤဒၤဝံးပျံၤယွၤလၢမုၢ်တနံၤဒီးစံးဝဲဒၣ်, ယကဟဲစိာ်ဘၣ်ယွၤအတလါန့ၣ်ဆူယအိၣ်ဒ်လဲၣ်. ယတဟဲစိာ်ဘၣ်တလါန့ၣ်ဆူယအိၣ် ဆူစီၤဒၤဝံးအဝ့ၢ်ပူၤဘၣ်. ဒီးစိာ်ဝဲဆူတၢ်ကပၤ, ဆူပှၤကံးတံာ်ဖိစီၤဧိၤဘ့ဒိၣ်အဟံၣ်ပူၤလီၤ. ဒီးယွၤအတလါအိၣ်ဝဲလၢပှၤကံးတံာ်ဖိစီၤဧိၤဘ့အ့ဒိၣ်အဟံၣ်ပူၤန့ၣ်သၢလါလီၤ. ဒီးယွၤဆိၣ်ဂ့ၤစီၤဧိၤဘ့အ့ဒိၣ်အပှၤဟံၣ်ဖိခဲလၢာ်လီၤ. အဃိသတးန့ၣ်ဒီး ပမၤကစၢ်ယွၤအတၢ်ဖံးတၢ်မၤအပူၤဒီး တဘျီတခီၣ်န့ၣ်န့ၣ် ပဘၣ်ယိၣ်ဘၣ်ဘှီတၢ် ပကိၢ်တၢ်ဂီၤတၢ်, ဒီးအခီပညီတဘျီတခီၣ်ဒီး ပကတိၤဘၣ်တၢ် ကတိၤတရီတပါဘၣ်တၢ် ဒ်န့ၣ်အသိးဒီး ကအိၣ်ဝဲအီၤလီၤ. အဃိသတးန့ၣ်ဒီး အလီၢ်တအိၣ်ဘၣ် ကစၢ်ယွၤအိၣ်ဒီးအကျဲ လ လၢကဆိၣ်ဂ့ၤတၢ်ကမၤတၢ်လီၤ. မ်ပသုတကဲထီၣ်တၢ်တ့ၢ်မုၢ်တ့ၢ်တၢ်ဒီးသံဝဲတဂ့ၤ, ဒီးပှၤလၢအတူၢ်လိာ်ဘၣ်ယွၤတလါအံၤဒီး အဝဲအံၤန့ၣ်န့ၣ် ကစၢ်ယွၤဆိၣ်ဂ့ၤအီၤဒီးအပှၤဟံၣ်ဖိတဖၣ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, တၢ်ဘျုးဒိၣ်မးလီၤ. လၢတၢ်သူၣ်ခုသးခုသူၣ်ဖှံသးညီအပူၤန့ၣ် တၢ်ဆိၣ်ထီၣ်က့ၤ ယွၤတလါစီဆှံအပူၤန့ၣ် ကဲထီၣ်တၢ်စံၣ်ညီၣ်တၢ်သံတၢ်ပှၢ် ဒီးဆိၣ်က့ၤယွၤတလါစီဆှံဆူညါ တဘူၣ်လၢၤဘၣ်န့ၣ်အိၣ်ဝဲလီၤ. လၢတၢ်န့ၣ်အဃိ ဆိၣ်ဂ့ၤက့ၤပဝဲသ့ၣ်တဖၣ် လၢတၢ်မၤကစၢ်တၢ်ဖံးတၢ်မၤ ပသုတမၤကမၣ်ဘၣ် ကစၢ်ယွၤတဂ့ၤ, ပတၢ်သူၣ်ခုသးခုသူၣ်ဖှံသးညီသ့ၣ်တဖၣ် သုတလီၤစှၤ ဒီးတၢ်ဖံးတၢ်မၤသ့ၣ်တဖၣ် အသုတတုၤဆူတၢ်အကပၤတဂ့ၤန့ၣ် ကစၢ်ယွၤဆိၣ်ဂ့ၤက့ၤပှၤ, ဒီးဒ်အသိးန့ၣ်ဆိၣ်ဂ့ၤက့ၤ ဟံၣ်ဖိဃီဖိဒူၣ်ထၢဒူသဝီဖိတဖၣ် ပဘၣ်လဲၤဆူတၢ်အကပၤလၢတၢ်ကီတၢ်ခဲအကတီၢ်ပူၤလီၤ. ဒီးလၢတၢ်ကီတၢ်ခဲအကတီၢ်အံၤ ယွၤတလါစီဆှံကအိၣ်ဒီးပှၤဒီးပမ့ၢ်အိၣ်လၢတၢ်ကပၤဘၣ်ဆၣ်က့န့ၣ်ဒီး ပကဘၣ်ဆိၣ်ဂ့ၤဆိၣ်ဝါကိးဒံကိးနီၢ်ဂၤဒဲးကသ့န့ၣ် မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤပှၤကလုာ်ပှၤကညီ, ဆိၣ်ဂ့ၤက့ၤထံဖိကီၢ်ဖိ, ဆိၣ်ဂ့ၤက့ၤဒ်သိးဒီး တၢ်ဃူတၢ်ဖိး တၢ်တီတၢ်လိၤ တၢ်စီတၢ်ဆှံကအိၣ်ဖျါထီၣ်က့ၤဝဲဒီးထံကီၢ်တဘ့ၣ်အံၤကအိၣ်မူဘၣ် လၢယွၤအဘီအမုၢ်တၢ်သးခုကစီၣ်တၢ်မ့ၢ်တၢ်တီအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်, ယတၢ်အဲၣ်